ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 17 သီနီၤ 2024 နံၣ်အနံၤ ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တၢ်ပၠးတၢ်ကစီၣ်လၢ သုးက့ 3 နီၤ တၢ်မၤဟးဂီၤဝဲဒုၣ်ဒါသုးမီၤစိရိၤအထဲးကါခံခိၣ်ဒီးကါထးတခိၣ်နီၤ, ဒီးသုးက့ 5 လီၢ်ကဝီၤနီၤ လါတဝးတၢ်ဒုးကစီၣ်ပာ်ဖျါ လၢရွှေကုက္ကိုလီၢ်ကဝီၤန့ၣ် တၢ်မၤဖှိၣ်ဝဲဒၣ်ဂၢၤသး ဂၢၤကီၢ်သုးနီၤ ပြည်သူ့စစ် မ့ၢ်နီၤ, ပှၤမ့ၢ်တကဲဘၣ်တဂၤန့ၣ် ကဘၣ်ဟ့ၣ်လီၤဝဲလၢစ့ယိၤန့ၣ် တလါန့ၣ် 1000 ဘးလၢစ့ယိၤနီၤ, တၢ်ကစီၣ်ပာ်ဖျါနီၤ. တၢ်ဆၢလၢသုးက့ 3 လီၢ်ကဝီၤတၢ်ဒုးကစီၣ်နီၤ, တဲဝဲသုးက့ 3 လီၢ်ကဝီၤမ့ၢ်နီၤ ဖဲဒုၣ်ဒါသုးမီၤစိရိၤအကါထဲးခံခိၣ်ဒီး အကါထးတခိၣ်နီၤ, ကါခံခိၣ်န့ၣ် တပဝဲဒၣ် KNU သုးမုၢ်ဒိၣ်သ့ၣ်တဖၣ် အဝဲဒၣ်မၤဟးဂီၤဝဲဒၣ် KNU ထုးထီၣ်လီၤဝဲတၢ်ကစီၣ်ပာ်ဖျါနီၤ. ဒုၣ်ဒါသုးမီၤစိရိၤ အကါထဲးခံဘ့ၣ်နီၤ, ဒီးဝဲဒၣ်အကါထးတဘ့ၣ်မ့ၢ်နီၤ, ကါသၢဘ့ၣ်န့ၣ် ပဝဲဒၣ် KNU သုးမုၢ်ဒိၣ်သ့ၣ်တဖၣ်မၤဟးဂီၤဝံၤလီၤဝံၤဝဲဒီးနီၤ, KNU လီၢ်ခၢၣ်သးထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါ January 4 သီနီၤ, 4 သီ ဂီၤခီ 3 နၣ်ရံၣ်အဆၢကတီၢ်နီၤ, ဖဲလါ January 5 သီဒီး ဖဲမုၢ်ဆါခီ 9 နၣ်ရံၣ်အဆၢကတီၢ်, ဒီးလၢလါ January 6 သီနီၤ လၢဂီၤခီ 10 နၣ်ရံၣ်အဆၢကတီၢ်, 11 နၣ်ရံၣ် 30 မံးနံးအဆၢကတီၢ်နီၤ, ဖဲပကိကီၢ်ဒိၣ်ကၠီၣ်အဝဲဒၣ်လၢဒိၣ်ကီၢ်ဆၣ်နီၤ, ဖဲနၢ်သးကွ့အဝ့ၢ်ဒီးပဲနွဲၣ်ကိဝ့ၢ် တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်အဆၢကတီၢ်ခါန့ၣ်နီၤ, ပှၤနုာ်လီၤခးဒီး ပှၤနုာ်လီၤ ပှၤအိၣ်ခိးခိးနီၤ ပှၤဖးဝဲဒၣ်ဒီးမ့ၣ်ပိၢ်နီၤ, ယွၤဒီးဘိချံနီၤ, ကဲအဝဲဒၣ်ဟးဂီၤဝဲဒၣ် အတ့ၢ်ကါန့ၣ်ခံဘ့ၣ်နီၤ, အတၢ်ထးကါထးန့ၣ်တဘ့ၣ်, ပဝဲဒၣ်ကညီဒီကလုာ်စၢဖှိၣ်ကရၢ ကညီဒီကလုာ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်ဒီး တၢ်ပၢဆှၢကရူၢ်တဖၣ် မၤဝဲဒၣ်န့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် KNU တၢ်ပၢဆှၢကရူၢ်ကရၢ မၤတၢ်ထီၣ်ဒုးန့ၣ် ဒုၣ်ဒါသုးမီၤစိရိၤအထဲးကါတခိၣ်ဒီး အထဲးကါတခိၣ်နီၤ ဘၣ်ဒီးမ့ၣ်ပိၢ်န့ၣ် အဝဲဒၣ်တကျၢၢ်ဝဲတဘျီဃီလီၤနီၤ. သးဆၢကါလၢကါထးတခီန့ၣ် လၢတၢ်မဲာ်ညါတကပၤနာ်က့န့ၣ် ဟးဂီၤဝဲခဲလၢာ်လီၤနီၤ. ကါခံခိၣ်န့ၣ် အဝဲသ့ၣ်က့ၤကၠိၣ်လီၤက့ၤဝဲလၢပဲနွဲၣ်ကိအဝ့ၢ်နီၤ, အက့ၤတွံၢ်က့ၤဝဲဒီးကြ့နီၤ, က့ၤတွံၢ်က့ၤဝဲဒီးကြ့အိၣ်ဝဲဒၣ်န့ၣ်နီၤ. ဒီးတကးဒံးဘၣ်လၢနၢ်သးကွ့အဂီၤထံး ဖဲညီဝဲသဝီဂီၤထံးနာ်က့န့ၣ် တ့ၢ်ကါတခိၣ်န့ၣ်က့န့ၣ် ထဲးကါမ့ၢ်နီၤ, တၢ်နုာ်လီၤမၤဟးဂီၤအိၣ်ဝဲဒၣ်န့ၣ်နီၤ KNU ထုးထီၣ်လီၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. လၢယိၤဒိၣ်ကလံၤစိးတပၤနာ်က့န့ၣ် အပူၤကွံာ်န့ၣ် အဝဲဒၣ်သုးပာ်ဖှိၣ်သၢဖုန့ၣ် မၤဟးဂီၤဝဲဒၣ်တ့ၢ်ကါဒီးသးဆၢကါခဲလၢာ်အခိၣ်တခိၣ် 10 နီၤ. ဝဲဒၣ်အသ့န့ၢ်ဝဲနီၤ, အသ့န့ၢ်ဝဲသးဆၢကါအခိၣ် 10 နီၤ, အိၣ်ဝဲဒၣ်အဂ့ၢ်န့ၣ်နီၤ, ပှၤညီနီၤသၢဖု သိၣ်မှံသုးပာ်ဖှိၣ်သၢဖုထုးထီၣ်လီၤတၢ်ကစီၣ်အသိးန့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢအမံၤလီၤနီၤ, ဝဲဒၣ် ဖဲဒုၣ်ဒါသုးမီၤစိရိၤအသုးကျိၤထီၣ်န့ၣ် မၤဟးဂီၤတၢ်ကါတကးမး အသုးကျိၤထီၣ်န့ၣ် သုးကျိၤထီၣ်တကျိၤန့ၣ် ပှၤခးဝဲန့ၣ် တၢ်သံအိၣ်ဒီဒူၣ်ထၢန့ၣ် အဂီၤန့ၣ် ပာ်လီၤအိၣ်ကမးနီၤ. အတၢ်အိၣ်ဝဲလၢကျဲမုၢ်ခိၣ်တဂၤတဂၤတဂၤန့ၣ် ဒွးထီၣ်ဝဲန့ၣ် အိၣ်တဂၤ 20 30 ညါက့နီၤ. ဖဲဝဲဒၣ်ပဲနွဲၣ်ကိဒီးဝဲဒၣ် နၢ်သးကွ့မးနီၤ လီၢ်ကဝီၤဖဲန့ၣ် မ့ၢ်ဝဲလၢတၢ်ဒုးကစီၣ်လၢအမုာ်လီၤနီၤ. တၢ်လၢပူၤကွံာ်လံမး တၢ်ကစီၣ်န့ၣ် ပာ်ဖျါထီၣ်ကဟဲမးနီၤ, ပာ်ဖျါထီၣ်ဒီးဂီၤဖီၣ်နီၤ. ဒုၣ်ဒါသုးမီၤစိရိၤအသးဆၢကါန့ၣ် မ့ၢ်ဟးဂီၤနီၢ်သၢခိၣ်ယဲဒ်တစှၤက့ဘၣ်နီၤ. သးဆၢကါကါန့ၣ်တခိၣ်မးနီၤ, အဝဲတခိၣ်န့ၣ်လၢထဲးကါမးနီၤ, တ့ၢ်ကါန့ၣ် တ့ၢ်ကါန့ၣ် ထး ထဲးကါန့ၣ် အိၣ်ဟဲလၢအဘဲအဂီၢ်နီၤ, သးဆၢကါန့ၣ် ဟဲလၢအဝဲဒၣ် ဆဲယိမးနီၤ, ဟဲလၢအပျံၤနီၤ. အဝဲမ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးကစဲးတဲဝဲလၢသုးက့ 5 လီၢ်ကဝီၤနီၤ, သုးက့ 5 လီၢ်ကဝီၤနီၤ ဖဲစးဖဲလါ January 1 သီတုၤလၢ 16 သီမးနီၤ, 15 သီအတီၢ်ပူၤန့ၣ် အဝဲဒၣ်လါတဝာ်မး တၢ်ဒုးကစီၣ်ပာ်ဖျါနီၤ. ပဝဲဒၣ် KNU သုးက့ 5 လီၢ်ကဝီၤနီၤ မုၢ်တြီၢ်ကီၢ်ရ့ၣ် ပၢပြးလီၢ်ကဝီၤပူၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်ဟဲ တၢ်ဟူးတၢ်ဂဲၤမၤထီဒါဝဲကမျၢၢ် သ့ၣ်တၢ်ခွဲးတၢ်ယာ်အိၣ်ဝဲဒၣ်တဘိယူၢ်ဃီန့ၣ်လီၤနီၤ. အဝဲဒၣ် ဖဲလါ January 1 သီတုၤလၢလါ January 15 သီ 15 သီတီၢ်ပူၤနီၤ, တၢ်ဒုးကဲထီၣ်ဝဲလၢပဝဲသုးက့ 5 လီၢ်ကဝီၤပူၤန့ၣ် ခဲလၢာ်န့ၣ် အိၣ်ဝဲဒၣ် 39 ဘျီနီၤ. တၢ်ဒုးကဲထီၣ်ဝဲ 39 ဘျီအသိးန့ၣ် ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အဂၤ 20 နီၤ, ဒီးဘၣ်ဒိဝဲဒၣ်ဃိးဂၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. လၢတၢ်ဒုးကဲထီၣ်ခံခီယါပၤလၢပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် ဒုၣ်ဒါသုးမီၤစိရိၤအသုးဘၢၣ်စၢၤသ့ၣ်တဖၣ်အံၤနီၤ, ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်တကပၤနာ်က့န့ၣ် လုၢ်ထီၣ်သးသမူလၢထံကီၢ်ပှၤကလုာ်အဂီၢ်အိၣ်ဝဲတဂၤနီၤ, ဒီးဘၣ်ဒိဝဲတဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢဝဲဒၣ်မုၢ်တြီၢ်ကီၢ်ရ့ၣ်သုးက့ 5 ပၢပြးလီၢ်ကဝီၤ မ့ၢ်ဝဲဒၣ်လၢဘုသိၣ်ကီၢ်ဆၣ်ဒၢလၢကီၢ်ဆၣ်ဒီးလူၢ်သီကီၢ်ဆၣ်ကိၣ်ပူၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤမၤဝဲတၢ်ဟူးတၢ်ဂဲၤဒ်သိးအစခန်းပူၤသ့ၣ်တဖၣ်န့ၣ် မၤဂ့ၤထီၣ်ဝဲနီၤ, မၤအါထီၣ်ဝဲဒၣ်တဲအကဒိၣ်သ့ၣ်တဖၣ်မးနီၤ, ခူၣ်ဝဲတၢ်ပူၤလၢအသီတဒၣ်, ဒီးဒုၣ်ဒါသုးမီၤစိရိၤန့ၣ် အပှၤသုးဖိလၢအတၢ်သံသ့ၣ်တဖၣ်န့ၣ် ဟဲဆှၢအါထီၣ်က့ၤဝဲဒၣ်အခၢၣ်စးမးနီၤ, ဟဲမၤထီၣ်ဝဲဂံၢ်ဘါအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးလၢအသုးစခါတၢ်လီၢ်သ့ၣ်တဖၣ်နာ်က့န့ၣ် မၤဂ့ၤထီၣ်က့ၤဝဲဘျီ ခူၣ်ဝဲဒီးတၢ်ပူတၢ်တ့လၢအသီ တဘျီဆဲးလီၤဝဲဒၣ်ဒီးမၢသ့ၣ်န့ၣ်နီၤ. ဆဲးလီၤမၢ မၢမ့ၢ်ဆဲးလီၤဝဲဒီးမ့ၣ်ပိၢ်န့ၣ်ကပီၢ်ဃုာ်နီၤ. ကန့ၣ်အခါန့ၣ် တၢ်ဟူးတၢ်ဂဲၤဒ်အသိး အဝဲဒၣ်ပာ်ဖျါဝဲအသိးန့ၣ် သ့ၣ်ညါဘၣ်န့ၣ်လီၤနီၤ. ဝဲဒၣ်အမ့ၢ်ဝဲဒၣ်သုးက့ယဲၢ်လီၢ်ကဝီၤနီၤ လါတဝာ်အကတီၢ်ကိးပူၤ တၢ်ဒုးကစီၣ်ပာ်ဖျါဒီး အဝဲ ဒီးယကစးတဲဘၣ်ဒီးလၢ ကစးတဲဘၣ်ဒီးလၢအဝဲဒၣ် ရွှေကုက္ကိုတၢ်ဂ့ၢ်နီၤ, ရွှေကုက္ကိုတၢ်ဂ့ၢ်နီၤ တၢ်ကစီၣ်ပၢၢ်ထီၣ်ခဲခဲလၢာ်နီၤ. တဲဝဲရွှေကုက္ကိုနီၤ, အဝဲဒၣ် BGF သ့ၣ်တဖၣ်န့ၣ် အဝဲသ့ၣ်ထၢဝဲဒၣ် ပြည်သူ့စစ်နီၤ, အပၢၤကီၢ်သုးနီၤ, အဂၢၤကီၢ်သုး, ပာ်မၤဖှိၣ်ဝဲဒၣ်ဒီး ပှၤလၢတကဲဘၣ်သ့ၣ်တဖၣ်န့ၣ်နီၤ ဃ့အီၣ်လိာ်, ဃ့အီၣ်လၢစ့န့ၣ် တလါန့ၣ် 1000 ဘးလၢစ့ယိၤနီၤ, ဒီးပှၤဘၣ်ဟ့ၣ်လီၤမးနီၤ. မ့ၢ်ဝဲဒၣ် ကညီကီၢ်စဲၣ်နီၤ ဖဲမၠၣ်ဝတံ လၢထံခံတကပၤမးနီၤ, ရွှေကုက္ကိုအဝ့ၢ်ကိးပူၤန့ၣ်နီၤ, စးထီၣ်ဖဲ 2023 လါနိၣ်ဝ့ဘၢၣ်အဆၢကတီၢ်ခါလံန့ၣ် အဝဲဒၣ် သုးခိးကီၢ်ဆၢ BGF သ့ၣ်တဖၣ်န့ၣ် ဖဲဒူသဝီပူၤ အါဒၣ်ကဝီၤဒ့ပူၤသ့ၣ်တဖၣ်န့ၣ် အဝဲဒၣ်ဃုထၢဝဲဒၣ် ထၢဝဲဒၣ်အသုးမးနီၤ, ပြည်သူ့စစ်န့ၣ် မၤဝဲဒၣ်အိၣ်အဂ့ၢ်န့ၣ်နီၤ, ဖဲန့ၣ်ဆၢကတီၢ်န့ၣ် အဝဲမၢပှၤ ဘုးလၢမဲမးနီၤ, ပှၤလၢအတကဲဘၣ်သ့ၣ်တဖၣ်န့ၣ် တလါန့ၣ် ကဘၣ်ဟ့ၣ်လီၤဝဲလၢစ့ယိၤ, အဝဲဒၣ်တလါ 10000 ဘးမးနီၤ, လၢ 10000 လၢစ့ယိၤနီၤ, အဝဲဒၣ်ရွှေကုက္ကိုလီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ရွှေကုက္ကိုအဝ့ၢ်ပူၤန့ၣ် အကဝီၤဒ့အိၣ်ဝဲဒၣ်ဃုဒ့နီၤ, ကဝီၤဒ့ဃုဒ့န့ၣ် အဝဲဒၣ်ထၢဝဲဒၣ်ပြည်သူ့စစ်, ပှၤလၢကဘၣ်ဟဲကဲသ့ၣ်တဖၣ်န့ၣ် ကဘၣ်ကဲဝဲဒၣ် ပြည်သူ့စစ် အဝဲဒၣ် BGF သုးနီၤ, အဝဲဒၣ်ကဘၣ်ကဲ ပြည်သူ့စစ်ဒီး ကဝီၤဒ့ အဝဲဒၣ်ကဝီၤဒ့ခိၣ်နၢ်သ့ၣ်တဖၣ်မးနီၤ, ကဝီၤဒ့အဝဲဒၣ် သဝီသူၣ်က့သးပှၢ် ကဝီၤဒ့ခိၣ်နၢ်သ့ၣ်တဖၣ်န့ၣ် ဟးကိးဝဲဒၣ် ဒူသဝီဖိနီၤ, ဟးစံးဝဲဒၣ် ဒီးမၢဝဲဒၣ်ပှၤလဲၤနုာ်လီၤကဲဝဲဒၣ်သုးန့ၣ်လီၤနီၤ. ပှၤလၢတကဲဘၣ်သ့ၣ်တဖၣ်န့ၣ် အဝဲဘၣ်ဃုထၢပှၤကညီလၢအဂၤဒီး ဘၣ်ငါပှၤကညီအဃိန့ၣ် ဃ့ဝဲအီၣ်လိာ်ဝဲလၢစ့ယိၤ တလါန့ၣ် 1000 ဘးလၢစ့ယိၤန့ၣ်နီၤ, ထၢဝဲဒၣ် စးထီၣ်ထၢဝဲလံမးနီၤ, ထၢဝဲလံအိၣ်အဂ့ၢ်န့ၣ်နီၤ, ရွှေကုက္ကိုလီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တဲတလါန့ၣ် 1000 မးနီၤ, မ့မ့ၢ်လၢ ပှၤအိၣ်ဖဲန့ၣ်သ့ၣ်တဖၣ် တလါ 10000 န့ၣ် ဘၣ်ဟဲတကိးအတဲဖိနီၤ, ကဘၣ်ဟဲလၢတလါ 10000 နီၤ, မ့မ့ၢ်လၢအဝဲဒၣ်အိၣ်ဝဲဖဲန့ၣ် အဒၢးလဲၢ်ဃီန့ၣ် တဒိၣ်ဘၣ်ဒၣ်, အခန်းခန့ၣ် အငါဝဲတၢ်လီၢ်လၢခန်းန့ၣ် ငါဝဲတလါမ့ၢ်သၢပီၢ်နီၤ, မ့တမ့ၢ်ယဲၢ်ပီၢ်နီၤ, ဒီးကန့ၣ်အဃိန့ၣ် ပြည်သူ့စစ် အဝဲဒၣ်ကဘၣ်ကဲပြည်သူ့စစ်သ့ၣ်တဖၣ်န့ၣ် ပှၤလၢ ခီဖျိပှၤလၢအဒၢးအိၣ်ဒီး ဖိပိာ်ခွါနီၤ, ဖိခွါသ့ၣ်တဖၣ်န့ၣ် ကဘၣ်ဟ့ၣ်လီၤဝဲလၢ BGF ဖိန့ၣ် တလါန့ၣ် 10000 မးနီၤ, အမ့ၢ်တကစၢ်မ့ၢ်တလဲၤကဲန့ၣ် ဒီးတလါ 10000 10000 10000 န့ၣ် က့နဃုမ့ၢ်န့ၢ်န့ၣ် ဟ့ၣ်လီၤကဲ မ့ၢ်ဃုန့ၢ်ဘၣ်န့ၣ် တလါ 10000 ဒီး ဖးနးက့နီၤ. ကန့ၣ်အဃိန့ၣ် နီၢ်ကီၢ်ကၢ်လဲၣ်မ့ၢ်တကဲဘၣ်န့ၣ် ပှၤသ့ၣ်န့ၣ်ကငါဝဲဒၣ် အခၢၣ်စးမးနီၤ, ကိးန့ၢ်ပှၤကညီလၢ အလဲၤဝဲအခၢၣ်စးသ့ၣ်တဖၣ်န့ၣ် ငါဝဲဒၣ်ကဟ့ၣ်လီၤဝဲဒၣ် တလါ 10000 တလါ 10000 ယဲန့ၣ်ခီ, မ့ၢ်ပာ်ဖှိၣ်မးတကိးဟ့ၣ်လီၤတလါ 10000 လီၤဒီး ပှၤလဲၤကဲတၢ်ဂၤန့ၣ် ကဲကဲယၤ, တလါ 10000 စ့ယိၤလီၤလၢက့ပယီၤတကလီၢ်ညါကဲနီၤ. ကန့ၣ်အဃိန့ၣ် တဲဒၣ်လၢအပူၤကွံာ်လါသ့ၣ်တဖၣ်န့ၣ် ပဟ့ၣ်လီၤလံ ဖဲတလါညါန့ၣ် တဟဲထၢဒံးဘၣ်မးနီၤ, တၢ်တလါညါလါတလၢာ်ဒံးက့ဘၣ်နီၤ, တဲဒၣ်အိၣ်ဝဲဒၣ်အဂ့ၢ်န့ၣ်နီၤ. ပှၤလၢအထီၣ်တၢ်မၤလိဖျိသ့ၣ်တဖၣ်န့ၣ် အဝဲဒၣ်ကဘၣ်လဲၤဝဲဒၣ်လၢတၢ်မဲာ်ညါမးနီၤ, ဆှၢဆူတၢ်မဲာ်ညါအိၣ်အဂ့ၢ်န့ၣ်နီၤ စံးဝဲဒၣ်န့ၣ်လီၤနီၤ. တကးဒံးဘၣ်ဖဲရွှေကုက္ကိုဝ့ၢ်သီအံၤနီၤ, သုးတၢ်အိၣ်သးတဖၣ်န့ၣ်ဒီး အဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ခဲမၤ မၤဆူၣ်ထီၣ်ဝဲမးနီၤ, မၤပတီၢ်ထီထီၣ်ဝဲဒၣ် လၢကျဲဟဲနုာ်လီၤ ကျဲဟဲ လၢဝ့ၢ်ကိးပူၤနီၤ, အဃိအဃၢၤသဝီဒီးကဝီၤဒ့သ့ၣ်တဖၣ်န့ၣ် အဝဲဒၣ်သုးခိးကီၢ်ဆၢသ့ၣ်တဖၣ်န့ၣ် မၤဖှိၣ်ဝဲဒၣ်သုးသ့ၣ်တဖၣ်အိၣ်ဝဲဒၣ်အဂ့ၢ်ဒီး ပှၤလၢအိၣ်ဝဲဖဲန့ၣ်သ့ၣ်တဖၣ်န့ၣ် ထံၣ်ဘၣ်ဝဲတၢ်ကီတၢ်ခဲသ့ၣ်န့ၣ်လီၤနီၤ. ရွှေကုက္ကိုအဝ့ၢ်လၢ အကျဲဟဲနုာ်ကျဲဟးထီၣ်သ့ၣ်တဖၣ် BGF အပာ်လီၤဝဲတၢ်ဘံၣ်တၢ်ဘၢအဂ့ၤမးနီၤ, တၢ်မံသမိးတရဲၣ်သ့ၣ်တဖၣ်န့ၣ် ခဲန့ၣ် သုးမံသမိးတၢ် မၤဃံထီၣ်ဝဲဒၣ်ဘံၣ်တၢ်ဘၢအိၣ်ဝဲဒၣ်န့ၣ်နီၤ. ပှၤလၢအလဲၤက့ၤဖၠးဝဲဒၣ်ကျဲဖဲဒဲးရွှေကုက္ကိုလီၢ်ကဝီၤစံးဝဲဒၣ်န့ၣ်လီၤနီၤ. လၢ ဂ့ၤသ့ၣ်တဖၣ်န့ၣ်နီၤ အတၢ်သမံသမိး အါဒိၣ်မးလီၤနီၤ. အဆၢကတီၢ်ခဲအံၤန့ၣ် BGF သ့ၣ်တဖၣ်န့ၣ် ပှၤလဲၤနုာ်က့ၤထီၣ် ပှၤဟဲနုာ်က့ၤထီၣ်သ့ၣ်တဖၣ်န့ၣ် စံးဝဲဒၣ်ခံကပၤလၢၤမးနီၤ, ဟဲနုာ်န့ၣ်စံးက့ၤထီၣ်စံး, ပှၤမ့ၢ်လဲၤနုာ်န့ၣ် ခီဖျိ အဘၣ်အိၣ်ဒီးလဲၤမးမးနီၤ, ယၤယံၤလဲၤမး လဲၤမးလၢပှၤကွဲးဝဲနီၤ, ခီဖျိ ပှၤရၤန့ၣ်လၢအပူၤတ့ၢ်ဝဲန့ၣ် နအိၣ်ဝဲလၢရွှေကုက္ကိုက့ၤဧါ, မ့တမ့ၢ်န့ၣ် နအိၣ်လၢတၢ်ချၢဃံဧါနီၤ. မ့မ့ၢ်ပှၤအိၣ်ဝဲလၢရွှေကုက္ကိုအဝဲဒၣ် အဝ့ၢ်ပူၤသ့ၣ်တဖၣ်န့ၣ် တၢ် လဲၤနုာ်က့ၤထီၣ်ညီတစဲးဒီး မ့ၢ်တအိၣ်ဘၣ်သ့ၣ်တဖၣ်န့ၣ် တၢ်သမံသမိးဝဲဃ့ဃီၣ်ဒီၣ်န့ၣ်လီၤနီၤ. လၢအပူၤကွံာ်လါမ့ၤအဆၢကတီၢ်နာ်က့န့ၣ် ဝဲဒၣ်ကညီကီၢ်စဲၣ်သုးခိးကီၢ်စဲၣ်သ့ၣ်တဖၣ်န့ၣ်နီၤ ဒီးသဝီသူၣ်က့သးပှၢ်နီၤ ကဝီၤဒ့ခိၣ်နၢ်သ့ၣ်တဖၣ်န့ၣ် မၢဝဲဒၣ်ကမျၢၢ်ထံဖိကီၢ်ဖိလီၢ်ကဝီၤဖိသ့ၣ်တဖၣ်န့ၣ် တၢ်ဘုးဝဲဒၣ်မဲမးနီၤ. ဘုးလၢမဲန့ၣ် မၢပှၤဘုးန့ၢ်ဆူၣ်အဃိန့ၣ်နီၤ မၤဖှိၣ်ဝဲဒၣ် အသုးလၢအသီသ့ၣ်တဖၣ်န့ၣ်လီၤနီၤ. ဒ်န့ၣ်အသိး ဖဲလါ January 13 သီလၢဝဲဒၣ် ကညီဒီကလုာ်စၢဖှိၣ်ကရၢနီၤ ဝဲဒၣ် KNU ပၢပြးလီၢ်ကဝီၤလၢသုးက့သၢတကပၤနာ်က့န့ၣ် မ့ၢ်ဝဲဒၣ်လၢ ညောင်လေးပင်နီၤ ချၢၣ်လွံၢ်ထူၣ် လၢၢ်ဒိၣ်ကီၢ်ဆၣ် ကၠီၣ်တဂၤကီၢ်ဆၣ်ဒီး ကၠီၣ်တဂၤဒီးဝဲဒၣ် ညောင်လေးပင်နီၤ ညောင်လေးပင်အဝ့ၢ်သ့ၣ်တဖၣ်နာ်က့န့ၣ် ဒုၣ်ဒါသုးမီၤစိရိၤန့ၣ် မၤကရၢကရိထီၣ်ဝဲဒၣ် ပြည်သူ့စစ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်နီၤ ဃ့အီၣ်ဝဲစ့လၢဒဲ သူဌေးမးနီၤ လုပ်ငန်းရှင်န့ၣ် ပှၤမၤတၢ်ဖိဝဲဒၣ်သူဌေး ကုမ္ပဏီပိုင်ရှင်သ့ၣ်တဖၣ်နီၤ ဃ့အီၣ်ဝဲကျိၣ်စ့ဒီး မၤပျံၤမၤဖုးအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်လၢ အဝဲဒၣ်ရွှေကုက္ကိုတၢ်ဂ့ၢ်န့ၣ် ဘၣ်လၢကညီကီၢ်စဲၣ်အလီၢ်ကဝီၤပူၤန့ၣ် ပၣ်ဃုာ်က့နီၤ. ဒုၣ်ဒါသုးမီၤစိရိၤခဲအံၤသိး ပသ့ၣ်ညါန့ၣ်မးနီၤ အသုးန့ၣ်တၢ်လီၤစှၤန့ၣ် လီၤစှၤလီၤန့ၣ် အဝဲဒၣ် ကမၤထီၣ်အသုးန့ၣ် မၤလၢအဂၤတဘၣ်လၢၤဘၣ်န့ၣ် ကမၤက့ၤဝဲလၢ ပြည်သူ့စစ်နီၤ လၢဝဲဒၣ် သုးက့သၢမးနီၤ ပကိးဒၣ်န့ၣ်ပှၤန့ၣ် တၢ်လီၢ်တဘျုးတီၤန့ၣ် တၢ်ကစီၣ်န့ၣ် ပာ်ဖျါခဲခဲမးနီၤ. ကိးဝဲဒၣ်လၢန့ၣ် ကိးဝဲအါ သဝီတဖျၢၣ်န့ၣ် ဃ့ဝဲအဂၤ 30 နီၤ. လၢန့ၣ် ပကိးဒၣ်ဒီးဘ့ၣ်ဒီး သဝီန့ၣ် မၤလၢာ်နီၤ အဂၤ 30 န့ၣ် ကန့ၢ်ဘၣ်သုးတစှၤဘၣ်နီၤ. ဒီးသုးသ့ၣ်တဖၣ်န့ၣ် ယဆိကမိၣ်သးကလဲၤတၢ်မဲာ်ညါကဒုးထီၣ်ဒံး တညီဘၣ်နီၤ ကဲဝဲ ပြည်သူ့စစ် န့ၣ် ခံမံၤတမံၤန့ၣ် ကျိမးဟ့ၣ်လီၤဝဲ ဘူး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 ယဲနီၤ. ပှၤမ့ၢ်ဟ့ၣ်လီၤဒီးကျိ ပှၤလဲၤတၢ်မဲာ်ညါဒီး ပာ်လီၤတၢ်စုကဝဲၤလၢာ်အဃိန့ၣ် ဘၣ်နုၤလဲၣ်ဒၣ်လၢကရခၢၣ်ကီၢ်စဲၣ်လၢနပၤတခါဒီး ဘၣ်တဲလၢဝဲဒၣ် ပြည်သူ့စစ် ဘၣ်နီၤ. လၢဒုၣ်ဒါသုးမီၤစိရိၤအသုးမုၢ်ဒိၣ်နီၢ်နီၢ်န့ၣ် ပာ်လီၤဝံၣ်တၢ်စုကဝဲၤ အဝဲဒၣ်အတၢ်ယ့ဒီယ့နီၤ ဒီးခိၣ်အနၢ်ဒီး ဗျူဟာမှူး ဒီး တပ်ရင်းမှူး အဂၤလၢအကယၤလၢအကယၤနီၤ ပာ်လီၤဝံၣ်တၢ်စုကဝဲၤလၢာ် နထၢလီၤနမၤလီၤလၢ ပြည်သူ့စစ် တၢ်မၤဒီး တၢ်ဒုးမ့ၢ်ကဲထီၣ်ဒီး အဝဲကလဲၤပာ်လီၤဝံၣ်တၢ်စုကဝဲၤလၢာ်လီၤနီၤ. တၢ်န့ၣ်အဃိန့ၣ် ထၢနာ်က့ဝဲန့ၣ် တၢ်ခါန့ၣ် နာ်က့မ့ၢ်အါထီၣ်သုးအီၤဒီး တၢ်ဘၣ်ယိၣ်ဒီးအိၣ်ယမးနီၤ ဘၣ်အိၣ်လၢတၢ်ဖီလာ်မးနီၤ. နာ်က့တၢ်ဘၣ်ကိၢ်ဘၣ်ဂီၤဒိၣ်ဒိၣ်တမုၢ်တအိၣ်ဘၣ်အံၤ အသုးမးနီၤ တၢ်ပာ်လီၤတၢ်စုကဝဲၤမ့ၢ်လၢမၤထီၣ်ဝဲသုးအသီလၢ ပြည်သူ့စစ် ပတီၢ်လီၤဒီး ယဆိကမိၣ် အဝဲဒၣ်အတဆူၣ်ထဲန့ၣ်ဘၣ်မးနီၤ. အဝဲန့ၣ်တၢ်ကစီၣ်ပာ်ဖျါန့ၣ် အိၣ်ဝဲဒၣ်ဒ်န့ၣ်လီၤနီၤ. ဒီးတၢ်ကစီၣ်လၢ အဂုၤအဂၤန့ၣ် ထံၣ်နီၣ်ဘၣ် တဟါညါ ယတဲဖိတၢ်ကစီၣ်ထဲဝဲဒၣ် ဝဲဒၣ်ကီၢ်သူလ့ၤပၢပြးလီၢ်ကဝီၤတၢ်ကစီၣ်လီၤနီၤ. တၢ်ကစီၣ်လၢဝဲဒၣ် လၢတၢ်လီၢ်ဂၤဘၣ်နီၤ လၢကလုာ်ဒူၣ်တၢ်လီၢ်ဂၤတၢ်ကစီၣ်အိၣ်ဒၣ်ဂၤ ဘၣ်ဃးလၢကဘီယူၤလီၤတဲာ်တၢ်ဂ့ၢ်န့ၣ် ပာ်ဖျါထီၣ်ဝဲအိၣ်နီၤ. ဒီးကဘီယူၤလီၤတဲာ်လၢပူၤတ့ၢ်ကွံာ်လၢ ကရံၣ်နံၤကီၢ်စဲၣ်တဘ့ၣ်န့ၣ်ဒၣ် ဒုၣ်ဒါသုးမီၤစိရိၤန့ၣ် လဲၤဒွဲၣ်အူဝဲကျးဃံကျါန့ၣ် မၤပာ်တီၢ်ဝဲအရ့ၣ်အဒ့အစၢ်နးနးကနီၤ. ကဘၣ်ယိၣ်ဝဲဒၣ်လၢ ပှၤကတီၢ်ထီၣ်တၢ်ဂ့ၢ်တၢ်ကျိၤနီၤ. တဲဝဲလၢ ပှၤနီၣ်ကဘီယူၤတဂၤန့ၣ် အမံၤလၢ သုးခိၣ်ခၣ်သၣ်မိၢ်မး ခၣ်သၣ်မိၢ်န့ၣ် တဲဖျါဝဲမး သးဝဲန့ၣ် သးဟဲတၢၤလီၤမ့ၣ်ပိၢ်န့ၣ် ကရံၣ်နံၤကီၢ်စဲၣ်ဒီး အဝဲဒၣ်ကခ့ၣ်ကီၢ်စဲၣ် လီၢ်ကဝီၤသ့ၣ်တဖၣ်န့ၣ် အစှၤ အိၣ်ဝဲအဘျီ 40 ဒၣ် သးဟဲဒုးတၢ်မး တဲဖျါထီၣ်ဝဲဒ်န့ၣ်အဃိန့ၣ် ဘၣ်လၢကဘီယူၤဟဲခးလီၤတၢ်တၢၤလီၤတၢ်န့ၣ် အဝဲတဲဖျါမး ဟဲတၢၤလီၤခးလီၤဝဲလၢ ဒူပူၤသဝီပူၤမး အဝဲဒၣ် ပှၤမၢပှၤနဲၣ်လီၤလၢတၢၤလီၤယါန့ၣ် ဘၣ်တၢၤယါန့ၣ်မး နာ်က့သးတတၢၤလီၤလိၤလိၤက့ဘၣ် တခီတဘျီနာ်က့န့ၣ် တၢၤလီၤလၢ အဃိအဃၢၤက့မး အဝဲတဲဝဲန့ၣ် တၢ်ကစီၣ်ပာ်ဖျါယါန့ၣ်အိၣ်တခါနီၤ. ဒီးလၢကရံၣ်နံၤကီၢ်စဲၣ်ဃီန့ၣ် ခဲအံၤန့ၣ် တၢ်ဟူးတၢ်ဂဲၤပတုာ်အိၣ်ယဲနီၤ, တၢ်ဂ့ၢ်တကျၢၤတဖၣ်နီတမံၤ ထံၣ်ဘၣ်လၢတၢ်ကစီၣ်လၢ ဖဲကရံၣ်နံၤကီၢ်စဲၣ်န့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် မၤဝဲဒၣ် ကယားပြည်နယ် Day မးနီၤ, အဝဲဒၣ်ကရံၣ်နံၤကီၢ်မုၢ်နံၤမးနီၤ, လၢဒုၣ်ဒါသုးမီၤစိရိၤန့ၣ် မၤဝဲဒၣ် ပှၤကညီဒုးအိၣ်တစဲးဖိယမးနီၤ, မၤခိၣ်သူခိၣ်လံာ်ဝဲယမးနီၤ, မၤလၢတ့ၢ်တစဲးမးလၢတၢ်ဘှံးတၢ်ဘှီးတဒၣ်, အမၤဝဲဒၣ် ကယားပြည်နယ် Day ချံလံနီၤ, ဒီးပှၤထီၣ်သ့ဝဲန့ၣ် တၢ် 80 မျးကယၤဘျဲၣ်န့ၣ် အိၣ်နီၣ်က့ၤဝဲတစဲးန့ၣ် ပှၤတသ့လၢာ်ဒံးယမးနီၤ, ခီဖျိသ့တလၢာ်ဘၣ်န့ၣ် တၢ်ကစီၣ်ပာ်ဖျါတဲမးနီၤ, နမ့ၢ်မၤန့ၢ်ဆူၣ်န့ၣ် ပှၤအိၣ်ဖဲန့ၣ်ကျါသံလၢာ်မးနီၤ, ပၣ်ဃုာ်ဝဲဒၣ်ဒီး တၢ်ပှၤအိၣ်လၢ အဝဲဒၣ်ကရံၣ်နံၤကီၢ်ဒီးကရံၣ်နံၤဖိလီၤမးနီၤ, မၤတၢ်လၢဒုၣ်ဒါသုးမီၤစိရိၤအထၢပူၤသ့ၣ်တဖၣ်န့ၣ် အိၣ်ဃုာ်ဝဲဖဲအကျါန့ၣ်နီၤ, ဒီးတကးဒံးဘၣ်လၢပှၤဘၣ်ထီၣ်ဖိသ့ၣ်တဖၣ်ဒီးတက့ၢ်နီၤ, နမ့ၢ်လဲၤဒုးန့ၢ်ဆူၣ်န့ၣ် အဝဲဒၣ် ကဘၣ်ဒိဘၣ်ထံးမး ကသံမ့ၢ်တလၢာ်န့ၣ် ကဘၣ်ဒိဘၣ်ထံးမး ကဲတၢ်ဟးဂူာ်ဟးဂီၤယါန့ၣ်အဃိန့ၣ် ပှၤကမၤကယီကယီနီၤ, ကမၤဒ်သိးအပိာ်စၢၤလၢလီၢ်ကၣ်န့ၣ် လီၢ်ကၣ်န့ၣ် ပှၤ 3000 4000 န့ၣ် ပှၤမၤကယီကယီဒီး ပာ်လီၤတၢ်စုကဝဲၤလၢာ်မးနီၤ, အန့ၣ်ကရံၣ်နံၤကီၢ်န့ၣ် ဘၣ်ဒီးကမၤပိာ်စၢၤယါန့ၣ်နီၤ, လၢဒုၣ်ဒါသုးမီၤစိရိၤတပာ်လီၤတၢ်စုကဝဲၤနီတဘျီမးနီၤ, တၢ်ဆဲးထီၣ်ဖးယံာ်လံ ခဲအံၤန့ၣ် 2 လါဘျဲၣ်, 2 လါဘျဲၣ်လံမး ကထီၣ်လၢ 3 လါဃီန့ၣ် အိၣ်ခိးကွၢ်ဝဲဒၣ်အတၢ်အိၣ်သးမးနီၤ, တၢ်ကစီၣ်န့ၣ် ပာ်ဖျါဖဲန့ၣ် ထံၣ်ဘၣ်က့ၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီၢ် မၤန့ၢ်အီၣ်ကဲဘူးဒုၣ်ဘူးဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.